ဂီၤနံၤဟါနၤလၢအဂ့ၤ ဒီပုၢ်သမူသကိးခဲလၢာ်, တၢ်ပိာ်ထွဲ တၢ်ကစီၣ်တၢ်ပိာ်ထွဲမဟါတနံၤနီၤ, အဝဲယပာ်လီၤလၢပှၤဟးဆှဲးသံတၢ်ခံဂၤန့ၣ်န့ၣ်, အဝဲပၢၤကီၢ် ခဲနံၣ်တၢ်ပၢၤကီၢ်ဟ့ၣ်ပလီၢ်ဝဲလၢ အဝဲ ကဘၣ်ပလီၢ်သးလၢ ကီၢ်ရ့ၣ်သၢဘ့ၣ်လၢမ့ၢ် Saskatchewan, Alberta ဒီး Manitoba, ဒီးလၢ မဟါတနံၤန့ၣ် တၢ်ဆိကမိၣ်တၢ်တယာ်ဝဲလၢ မ့ၢ်ကအိၣ်ခူသူၣ်အဖဲ Saskatchewan တၢ်သရိာ်ဖးဒိၣ်မီဖးဒိၣ်ဖဲန့ၣ်မး, နာ်က့ဒီးသုးမီၤစိရိၤ ပၢၤကီၢ်မး, ခဲနံၣ်တၢ်ပၢၤကီၢ်ဒီး အလူၤကွၢ်သမံသမိးခဲလၢာ်ခဲဆ့ဒီး တထံၣ်န့ၢ်ဘၣ်ဒီးတဲဝဲလၢ ပှၤမၤသံတၢ်လၢအဝဲ တအိၣ်ဖဲန့ၣ်ဘၣ်မး, အဃိသတးဒီးပှၤအါဂၤ တဲဝဲဒၣ်လၢကဘၣ်ပလီၢ်ဒ်သးနီၤ မ့ၢ်ကလဲၤဖဲလဲၣ်ဖဲလဲၣ်တသ့ၣ်ညါဒံးဘၣ်.